အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီလၢတနံၤညါအံၤ, လါ August 2 သီ 2026 လၢယအိၣ်ဟါလီၤခီတၢ်ကစီၣ်န့ၣ်လီၤ. အဝဲ ကတဲတၢ်ဂ့ၢ်တၢ်ကျိၤတခါလၢ Gaza တၢ်ဂ့ၢ်တစဲးနီၤ သမူသကိးနီၤ, ပတန့ၢ်တဲလိာ်သး Gaza တၢ်ဂ့ၢ်ဘၣ်န့ၣ်ဒီးဖးယံာ်လံ, ဒီး Gaza နာ်က့ကဲတၢ်ဒုးတခါစ့ၢ်ကီးအဃိန့ၣ် ပမ့ၢ်က့ၤကွၢ်န့ၣ်, တၢ်ဒုးလၢအအိၣ်ထီၣ်အသးနီၤ, 2022 Russia Ukraine, 2023 Gaza တၢ်ဒုး, ဒီး 2024, 2025, 26 ခဲအံၤ, တၢ်ဒုးလၢ Iran ဒီးအမဲရကၤဒီးအံၣ်စရ့လး ဒီးသၢခါလၢာ်န့ၣ် တဝံၤနီတခါဒံးဘၣ်. ဒီးမ့ၢ်အသးကအါထီၣ်ဒုးလၢအသီတခါသီတခါဒံးအနီၤသ့ၣ်ညါဘၣ်. ဒီးဖဲအံၤန့ၣ် Gaza တၢ်ဒုးနာ်က့န့ၣ် တမ့ၢ်တၢ်ဒုးဖိကဲဘၣ် သမူသကိးသ့ၣ် တၢ်ဒုးဖးဒိၣ်ညါနီၤ, အံၣ်စရ့လးသူဝဲဒၣ်ကဘီယူၤ F-16, 15, 35, ဒီးမ့ၣ်ပိၢ်သ့ၣ်တဖၣ်န့ၣ်ဒီး ဘီလီၤဝဲဒၣ် Hamas သ့ၣ်တဖၣ်န့ၣ်အခိၣ်န့ၣ် အတိၢ်အယၢ်ကလုာ်သူၣ်ကလုာ်သး, သနာ်က့ဒီးအဝဲ 23, 24, 25, 26 လံနီၤ, အတဝံၤဒံးစ့ၢ်ကီးဘၣ်, တၢ်တဝံၤဒံးစ့ၢ်ကီးဘၣ်ဒီး ပထံၣ်ဘၣ်ဝဲဒၣ်ဖဲ 2025 ကီၢ်ခိၣ် Donald Trump ထီၣ်ပၢတၢ် ခံထၢတထၢန့ၣ်ဒီး အဝဲ take ဝဲဒၣ် action တခါလၢ Gaza န့ၣ်နီၤ ပာ်ထီၣ်ဝဲဒၣ် border peace ယါ, တၢ်မုာ်တၢ်ခုၣ်တၢ်ကရၢကရိတဖု, ဒီးအဝဲန့ၣ်ကဲဝဲဒၣ်ခိၣ်ဒိၣ်ကတၢၢ်ဒီးဒွး ကကျဲးမုာ်ကျဲးခုၣ် ကမၤဝဲဒၣ်တၢ်ဒုးလၢ Gaza မ့ၢ်ဝံၤဘျီဒ်န့ၣ် ကသုးဝဲဒၣ်ပှၤ Palestine ဖိသ့ၣ်တဖၣ်လၢအအိၣ်ဝဲဒၣ်လၢ Gaza အပူၤန့ၣ်နီၤ, ဆှၢဃီၤလၢ Egypt နီၤ, ဆှၢဃီၤလၢ Jordan နီၤ, ဆှၢဃီၤဖျဲၣ်ဖျဲၣ်မ့ၢ်နီၤ, အဝဲသ့ၣ်ကတ့ထီၣ်ဝဲဒၣ်မ့ၢ်အတၢးအဖီအမ့ၢ်မနုၤအမတၤဒီး ကမၤကအီၣ်စံးဘှါယဲကဲတမံၤမ့ၢ်နီၤ, ဒီးမၤလဲၤမၤက့ၤဒီးတုၤခဲကဲအ border peace ခါန့ၣ်လီၤမၢ်, ပတနၢ်ဟူနၢ်ပှ့ၤတၢ်ဘၣ်ဒီး ဟဲက့ၤဖျိးထီၣ်ဒီးဖဲမဟါကတဘျီဒီး တၢ်ကစီၣ်တဲဝဲဒၣ်က့အံၤ ကီၢ်ခိၣ် Donald Trump တဲဝဲဒၣ်လၢခဲခဲန့ၣ် Hamas န့ၣ် ကပာ်လီၤဝဲဒၣ်တၢ်စုတၢ်ကဝဲၤန့ၣ်လီၤ. ဒီးပမ့ၢ်နၢ်ဟူက့ဒီး မ့ၢ်တၢ်သးခုလီၤလီၤလီၤဂာ်လၢတၢ်ဒုးန့ၣ်ကဝံၤဝဲဒၣ်မ့ၢ်နီၤ. အဃိန့ၣ်ဒီး Hamas မ့ၢ်ပာ်လီၤတၢ်စုတၢ်ကဝဲၤလံဘျီဒီး ဘၣ်ဒီးတၢ်ဒုးကဝံၤလီၤ. ဒီးအဝဲဒၣ်အံၣ်စရ့လးဒီးကမၤဒ်လဲၣ် ဖဲပကတဲလိာ်သးအ detail တစဲးဖိနီၤ. ဒီးထဲဒၣ်ပမ့ၢ်နၢ်ဟူတစဲးနီၤ ဒီးပသးခုလံ ဘၣ်ဆၣ်နာ်က့သးခုတသးခုအကနၣ်ဖဲတစဲးဖိ က့ၤကွၢ်ကဒါက့ၤဖဲ 2023 Gaza တၢ်ဒုးဒီးတုၤဃီၤဝဲဒၣ်လၢခဲခဲအံၤန့ၣ်နီၤ တဲဝဲဒၣ် လၢ Gaza အပူၤန့ၣ်နီၤ ကမျၢၢ် ပှၤသံမ့ၢ်နီၤ အကပၣ်ဒီး Hamas ဒီးလီၤတံၢ်လံ သနာ်က့ Hamas ဒီးအကသံလီၤလၢအဘျဲၣ်အစဲးလီၤ. ပှၤသံဒုးကအါထီၣ်လၢကမျၢၢ်ထံဖိကီၢ်ဖိလီၤမ့ၢ်နီၤ. ကမျၢၢ်ထံဖိကီၢ်ဖိလၢပတဲဒၣ် Palestine ဘၣ်မနုၤလၢ Gaza ပူၤန့ၣ် အိၣ်ထဲ Palestine လီၤနီၤ အိၣ်ယီသးဒီး Hamas ပှၤဖီၣ်တၢ်စုတၢ်ကဝဲၤဖိ ဒီးသံဝဲဒၣ် 73000 နီၤ. Gaza ပူၤန့ၣ် တၢ်ဒုးစးထီၣ်သးလၢ 23, 24, 25 နုာ်လီၤလၢ 26 တဝာ်ခဲခဲအံၤန့ၣ် တၢ်တမ့ၢ်အဝံၤဒံး အံၣ်စရ့လးခးတၢ်ဒံး အဘူးကတၢၢ်မဟါတနံၤန့ၣ် အံၣ်စရ့လးခးဝဲဒၣ် တၢ်လၢပကိးဝဲဒၣ် safe zone မ့ၢ်နီၤ ဖဲဖဲန့ၣ် ဘၣ်ဝဲဒၣ်တၢ်ဆါဟံၣ် တၢ်ဆါဟံၣ်အပီးအလီသ့ၣ်တဖၣ်န့ၣ်ဒီး ကသံၣ်ကသီသ့ၣ်တဖၣ်န့ၣ် ဟးဂူာ်ဟးဂီၤ သုကထံၣ်ဝဲဒၣ်လၢတၢ်ဂီၤပူၤကအိၣ်ဖျါထီၣ်မ့ၢ်နီၤ. ဒီးပှၤသံဝဲဒၣ် 73000 တၢ် 73000 တခီမ့ၢ်လၢတၢ်ဒုးလၢ Gaza ဒီးတုၤလီၤလၢခဲအံၤ ဒီး 73000 အကျါန့ၣ် ဖိသၣ်နီၤ ထဲဖိသၣ်ဖိန့ၣ် အိၣ်ဝဲဒၣ် 21,000 ဒီးလၢအဂၤအဂၤဒီး ကအိၣ်ဝဲဒၣ်ပှၤညါပှၢ်သ့ၣ်ဒီး ပှၤနီၢ်ဒိၣ်သ့ၣ်မ့ၢ်နီၤ အဝဲခွဲးဝဲဒၣ်ကဲန့ၣ်လၢ အဝဲဒၣ် တၢ်ကစီၣ်အစရီစဖီပာ်ဖျါဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီး မၤဖဲန့ၣ် ဘၣ်ဘၣ်တကဲထီၣ်ဘၣ် ဘၣ်မၤဝံၤဝဲဒၣ်တၢ်ဒုးန့ၣ်လီၤ. ဒီးမၤဝံၤတၢ်ဒုးဒီး border peace တဲဝဲဒၣ်ကဲအံၤနီၤ ကီၢ်ခိၣ် Donald Trump တဲဝဲဒၣ်လၢ Hamas န့ၣ် တၢ်ကစီၣ်ဟဲဝဲဒၣ်လၢအဝဲသ့ၣ်ဃ့ပာ်လီၤဝဲဒၣ်တၢ်စုတၢ်ကဝဲၤန့ၣ်လီၤ. ဒီးဃ့ပာ်လီၤအိၣ်ဒီးဟဲဃ့ပာ်ဒီးလၢတၢ်စုတၢ်ကဝဲၤကလဲၣ် အပူၤကွံာ်ခံသီန့ၣ် တဲဝဲဒၣ်ကဲအံၤနီၤ လၢ Gaza အပူၤန့ၣ် Gaza အပူၤန့ၣ် ပှၤဖီၣ်တၢ်စုတၢ်ကဝဲၤလၢအကဲဝဲဒၣ် Palestine ပှၤဖီၣ်တၢ်စုလၢအအိၣ်ဝဲဒၣ် Hamas တဖု ဒီးကိးဝဲဒၣ်လၢ PIJ, PIJ န့ၣ် Palestine Islamic Jihad မ့ၢ်နီၤ အိၣ်စ့ၢ်ကီးဝဲဒၣ်တဖု ဒီးအဝဲသ့ၣ်တဲသကိးဝဲဒၣ်ခဲခဲန့ၣ် အလီၤဂာ်လၢအဝဲသ့ၣ် play game တခါအံၤနီၤ ဂဲၤလိာ်ကွဲဝဲဒၣ်တခါက့ၤ ဘၣ်မနုၤဃိလဲၣ် တၢ်ဒုးတၢ်ယၤအလီၢ်ခံန့ၣ် အဝဲ တၢ်ဒုးတၢ်ယၤအလီၢ်ခံန့ၣ် ထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် ပှၤကနၣ်ထွဲဝဲအခံ ပှၤကွၢ်ကွၢ်စူၣ်ဝဲဒၣ်မ့ၢ်နီၤ ဒီး အံၣ်စရ့လးနာ်က့န့ၣ် တယံာ်ဘၣ်န့ၣ် တၢ်ဃုထၢကဘၣ်ဝဲဒၣ်လီၤ. ဒီးအမဲရကၤနာ်က့ဒီး အိၣ်တ့ၢ်တအါလၢဝဲဒီးကဘၣ်ဝဲဒၣ် midterm တၢ်ဃုထၢစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ကဲ တဂၤဂၤလၢဘၣ် တဂၤဂၤလၢခဲခဲန့ၣ် ဘၣ်ဃုကျဲဒ်သိးလၢ ကစၢ်ဂီၢ်ကပူၤမ့ၢ်နီၤ ပှၤဂၤပူၤပူၤသ့ၣ်ညါဘၣ် ကစၢ်ဂီၢ်မ့ၢ်ပူၤဘၣ်လီၤ. Donald Trump နာ်က့န့ၣ် ကဘၣ်ဃုကျဲသးလၢအကစၢ်ခိၣ်သၣ်ဃံမ့ၢ်ပူၤဘၣ်လီၤ. ဒီးအံၣ်စရ့လးကီၢ်ခိၣ် Netanyahu နာ်က့န့ၣ် အဝဲ Donald Trump ဘံယၤနီၤ Donald Trump မၤဃံးအီၤနာ်က့န့ၣ် လၢကစၢ်ဂီၢ်နာ်က့န့ၣ် ဘၣ်ဃုကျဲဒ်သိးလၢ အခိၣ်သၣ်ဃံကပူၤစ့ၢ်ကီးန့ၣ်လီၤ. ဘၣ်မနုၤလဲၣ် တၢ်ပာ်လီၤဝဲဒၣ်တၢ်စုတၢ်ကဝဲၤလၢ Hamas ဃ့ဝဲဒၣ်န့ၣ် အိၣ်ဝဲဒၣ်ကဲအံၤ တဲဝဲဒၣ်လၢ တၢ်ကပာ်လီၤတၢ်စုတၢ်ကဝဲၤ ဒီး အံၣ်စရ့လးနာ်က့န့ၣ် ကဘၣ်ထုးဟးထီၣ်ကွံာ်ဝဲဒၣ်အသုးလၢ yellow line နီၤ. အံၣ်စရ့လးကဘၣ်ထုးဟးထီၣ်ကွံာ်အသးလၢ yellow line အမၤသးကဲအံၤနီၤ အဝဲ Gaza ပူၤန့ၣ် ဒ်သိးပတဲနီၤ အိၣ်ဝဲဒၣ်ဒီးပှၤ Palestine ဖီၣ်တၢ်စုတၢ်ဝဲၤခံဖုလၢပကိးဒၣ် Hamas တဖုဒီး Islamic Jihad တဖု, ဒီးအဝဲသ့ၣ်တဲသကိးတၢ် ဒီးခဲခဲန့ၣ် ပှၤလၢအကျဲၤတၢ်န့ၣ် အိၣ်ဝဲဒၣ် Turkey, Qatar, Egypt ဒီးပၣ်ဃုာ်စ့ၢ်ကီးဒီးအမဲရကၤ, ဒီးပတဲတၢ် border peace ခီဒီး အခိၣ်ဒိၣ်ကတၢၢ်ဒီးအမဲရကၤမ့ၢ်နီၤ ဒီးအမဲရကၤကီၢ်ခိၣ်ကဲစ့ၢ်ကီး border peace အခိၣ်, အဃိသတးန့ၣ်ဒီး တဝဲဒၣ် ခဲခဲန့ၣ် အဝဲသ့ၣ် Islamic Jihad ဒီး Hamas န့ၣ် အဝဲတဲသကိးဒၣ်လၢ ခဲခဲန့ၣ် ပကဖျိးဝံၤပတၢ်စုတၢ်ကဝဲၤလီၤမ့ၢ်နီၤ, ပကပာ်လီၤပတၢ်စုတၢ်ကဝဲၤလီၤ. ဒီးအဝဲဘၣ်မနုၤဃိလၢဘၣ်ပာ်လီၤတၢ်စုတၢ်ကဝဲၤလဲၣ်န့ၣ် တဲဝဲဒၣ်လၢ ခဲခဲအံၤန့ၣ် လီၤဆီဒၣ်တၢ် Hamas န့ၣ် အဝဲ အခိၣ်အနၢ်လၢအပူၤကွံာ်ကျဲန့ၣ် သံလံမ့ၢ်ဧါအဃိန့ၣ် အဝဲသ့ၣ်ပာ်ထီၣ်ဝဲဒၣ် တၢ်လၢ Hamas န့ၣ်မ့ၢ် တကိးသ့ၣ် အဝဲအိၣ်ဝဲဒၣ်လၢ Gaza အပူၤန့ၣ် အအိၣ်ဝဲဒၣ်ဒ်သိးပဒိၣ်တဖုလီၤ. အအိၣ်ဝဲဒၣ်ဒ်သိးပဒိၣ်တဖုလီၤန့ၣ် က့ၤကွၢ်စ့ၢ်ကီးလၢ Lebanon နာ်က့န့ၣ် Hezbollah နာ်က့န့ၣ် အပိစၢ်အိၣ်ဒ်သိးပဒိၣ်တဖုလီၤ. အအိၣ်ဒီးပှၤဂဲၤထံရူၢ်ကီၢ်သဲး အိၣ်ဒီးပှၤဖီၣ်တၢ်စုတၢ်ကဝဲၤ အိၣ်ဒီး ပှၤဆဲးကျိးတၢ်ထံဂုၤကီၢ်ဂၤ အအိၣ်ဒၣ်ဝဲအတၢ် အဝဲသ့ၣ်ဆီလီၤပာ်လီၤအသးန့ၣ် အလီၤသိးပဒိၣ်တဖုစ့ၢ်ကီး နာ်က့တၢ်တပာ်ပနီၣ်အီၤဘၣ်မ့ၢ်နီၤ အဝဲသ့ၣ်ကစၢ်ကဒါဝဲန့ၣ် ပာ်လီၤဝဲဒၣ်အကျိၤအကျဲ system န့ၣ် ကနၤလီၤ. ဒီးဒ်သိး Houthis နာ်က့ ကဲန့ၣ်လီၤ တမူတကိးသ့ၣ် အဃိန့ၣ် Hamas နာ်က့န့ၣ် အအိၣ်ဝဲဒၣ်ဒီးပှၤလၢ အကတိၤတၢ်ဒီးထံဂုၤကီၢ်ဂၤ ပှၤလၢအကျဲၤတၢ်ထံရူၢ်ကီၢ်သဲးတအိၣ် ပှၤလၢအဖီၣ်တၢ်စုတၢ်ကဝဲၤလၢတၢ်ဒုးတၢ်ယၤတအိၣ် အိၣ်ဒၣ်ဝဲဒၣ်ဒီးကျိၤကျဲဒ်န့ၣ်အဖီခိၣ်န့ၣ် Hamas အခိၣ်လၢပှၤပာ်ထီၣ်ခဲခဲတဂၤန့ၣ် အဝဲ ခီပညီန့ၣ် အ focus ဝဲဒၣ် အပညိၣ်ဝဲဒၣ်အါလၢထံရူၢ်ကီၢ်သဲး အအဲၣ်ဒိးမၤခုၣ်လီၤကဘၣ်လီၤဝဲဒၣ် Gaza ဖဲန့ၣ်လၢ ကဝံၤဝဲဒၣ်ဃဲးဃဲး, ဒီးကဝံၤဃဲးဃဲးနာ်က့န့ၣ် အဆှါက့ၤ အလဲၣ်ယံၤနီၤ ပမ့ၢ်တဲလၢ ဃ့ပာ်လီၤတၢ်စုတၢ်ကဝဲၤဒီး ကဲလဲၤမ့ၢ်အီၤခဲလၢာ်ဒီး Hamas န့ၣ် လၢ Gaza အပူၤန့ၣ် အဝဲသ့ၣ်အအိၣ်ဝဲဒၣ်ဒီးအက့ၢ်အဂီၤလၢ တ့ထီၣ်ဝဲဒၣ် အအိၣ်ဝဲဒၣ်တၢ်တ့ထီၣ်ဝဲတၢ်စုတၢ်ကဝဲၤလီၢ်ကျဲကကနၤ ဒ်သိးပတဲဝဲဒၣ် tunnel တၢ်ပူၤ ဟီၣ်ခိၣ်ဖီလာ်တၢ်ကျိၤသ့ၣ်တဖၣ်လၢ အဝဲသ့ၣ်တ့ထီၣ်ဝဲဒၣ်မ့ၢ်နီၤ ဒီးအတၢ်စုတၢ်ကဝဲၤန့ၣ် စးထီၣ်အသးလၢအဃၢတုၤလၢအဖှံ ပမ့ၢ်တဲအဃၢတုၤလၢအဖှံဒီး မ့မ့ၢ်ကျိကျိချံဒီး ကျိချံလၢမ့ၢ်မတၤလီၤ အဝဲ ရၤဟီစဲးလးဟီအချံ ဒီးကထီၣ်ဝဲဒၣ်ဆၢဆီလၢမလီၤချံ ဒီးကထီၣ်ဆၢလၢ drone တၢ်သ့ၣ်တဖၣ်န့ၣ်ဖီခိၣ်မ့ၢ်နီၤ အဝဲဟဲထီၣ်ဝဲဒၣ်ဃၢ ကယီကယီဖိန့ၣ် တၢ်စုတၢ်ကဝဲၤအဃၢတုၤလၢအဖှံန့ၣ် အမ့ၢ်သးပာ်လီၤဝဲန့ၣ် ဒီးကပာ်လီၤဒီးဝဲပှဲၤကလုာ်လဲၣ် မ့ၢ်သးပာ်လီၤဝဲခဲလၢာ်လၢ မ့မ့ၢ်အကမၤဟးဂီၤဝဲဒၣ် အတၢ်တ့ထီၣ်ဝဲဒၣ်တၢ်စုတၢ်ကဝဲၤအလီၢ်န့ၣ်ခဲလၢာ် ဒီးအကမၢဝဲဒၣ်ပှၤမၤဟးဂီၤဝဲဒၣ် အ tunnel အဝဲအတၢ်ကျိၤသ့ၣ်တဖၣ်တၢ်ပူၤလၢ ဟီၣ်ခိၣ်ဖီလာ်သ့ၣ်တဖၣ်န့ၣ် ခဲလၢာ်ခဲဆ့ဧါ အအိၣ်ဒံးနီၤ အဃိန့ၣ်န့ၣ် လီၤဂာ်လၢတဲဝဲဒၣ်လၢခဲလၢာ်ဒုးတအးလီၤဘၣ် ကဲမ့ၢ်အးလီၤဟီန့ၣ် မ့ၢ်သးဟ့ၣ်လီၤနမုၢ်ဂၤလီၤ မ့ၢ်ကဟ့ၣ်လီၤအံၣ်စရ့လး မ့ၢ်အကဟ့ၣ်လီၤဝဲဒၣ် Palestine အကလဲၤဟ့ၣ်လီၤဖဲလဲၣ်ဂၤလီၤ အဝဲန့ၣ် အိၣ်ဒံးစ့ၢ်ကီးဝဲဒၣ်လၢအ detail သ့ၣ်တဖၣ်လၢအဝဲသ့ၣ် go through ကဘၣ်လဲၤခီဖျိဒီးကဘၣ်တဲသကိးဝဲဒၣ်ဒံး ခဲခဲန့ၣ် အိၣ်ဒၣ်လၢတဲထီၣ်ဝဲဒၣ်လၢ ပကပာ်လီၤတၢ်စုတၢ်ကဝဲၤလီၤ ဒီးပာ်လီၤဖဲလဲၣ်တကလုာ်လဲၣ် ဒီးကဟ့ၣ်လီၤမတၤတဂၤလဲၣ်န့ၣ် အတအိၣ်ဒံးဘၣ် အိၣ်ဒံးဘၣ်န့ၣ် အိၣ်လၢပှၤကျဲၤန့ၢ်အဝဲသ့ၣ်တၢ်ဘၣ်ဖၢ ဒီးဖဲလၢအဝဲနၢ်ဟူဝဲဒၣ် ခီဖဲလၢတၢ်ကစီၣ်ဟဲပၢလီၤဝဲဒၣ်လၢ ဟဲဖျါထီၣ်ဝဲဒၣ်လၢ Hamas ကပာ်လီၤဝဲဒၣ်စုတၢ်ကဝဲၤလီၤ ဒီး အံၣ်စရ့လးန့ၣ် ကဘၣ်ထုးဝဲဒၣ်အသုးလၢ yellow line န့ၣ်လီၤ မ့ၢ်ဧါ ကဘၣ်ထုးဝဲဒၣ်အသုးလၢ yellow line န့ၣ်လီၤ တဘျီဃီန့ၣ်န့ၣ် Netanyahu န့ၣ်တတူၢ်လိာ်ဘၣ် ဒီးအဝဲပကတဲလၢ party, opposition party ဒီးတမ့ၢ်ထဲ Netanyahu ကဲကီၢ်ခိၣ်တဂၤဒီး အဝဲဆၢတဲာ်ဒၣ်တသ့စ့ၢ်ကီးဘၣ် ဒီးပတဲန့ၣ်မ့ၢ်နီၤ party လၢအဂၤလၢ အခိၣ်ကိၤသ့ၣ်တဖၣ်န့ၣ်န့ၣ် တတူၢ်လိာ်ဝဲဘၣ် လၢအဝဲကတူၢ်လိာ်ဝဲဒၣ် Hamas အတၢ်ဃ့ ပာ်လီၤဝဲဒၣ်တၢ်စုတၢ်ကဝဲၤဒီး မၢဝဲဒၣ်အံၣ်စရ့လးထုးထီၣ်ဝဲဒၣ်အသုးလၢ yellow line တခါအံၤမ့ၢ်နီၤ ဒီးဖဲယကဒုးနဲၣ်သုတၢ်ဂီၤတဘ့ၣ် အံၣ်စရ့လးန့ၣ် အမၤန့ၢ်ဝဲဒၣ်အ control ဝဲဒၣ် Gaza န့ၣ် အဘူးကလၢၤထီၣ်ညါတမူတကိးသ့ၣ်နီၤ ပမ့ၢ်တဲန့ၣ် border peace အဆၢကတီၢ်န့ၣ် အဝဲသ့ၣ်မၤဝဲဒၣ် ceasefire မ့ၢ်ဧါ သုမ့ၢ်သ့ၣ်နီၣ်ထီၣ်က့ၤန့ၣ် ceasefire phase 2, phase 3, phase 4 နီၤ အဝဲသ့ၣ် ဖီခိၣ်န့ၣ်နီၤ အံၣ်စရ့လးန့ၣ် လၢအဝဲဝဲနုာ်လီၤ Gaza န့ၣ်နီၤ ဒုးဝဲဒၣ် line သၢဘိလၢနကထံၣ်ဒၣ်အ blue ဘီဂီၤမ့ၢ်ဧါ အ blue အဘီအဂီၤန့ၣ် အဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ်တၢ်လီၢ်န့ၣ် တုၤဝဲဒၣ်လၢအ blue တဘိအံၤ အဃိသတးန့ၣ်ဒီး အဝဲလၢအချၢလၢတခီပၤန့ၣ် under control အံၣ်စရ့လးလဲၣ်လီၤ. ဒီး Palestine ဖိနီၤ ပှၤ Hamas ဖိန့ၣ် ကအိၣ်ဝဲဒၣ်ဖဲတၢ်ကဆူးလၢအအိၣ် ကးတံၢ်လိာ်သးဒီးပီၣ်လဲၣ် Mediterranean Sea ဖဲဖဲအံၤလီၤနီၤ. အိၣ်ဝဲဒၣ်ဖဲအံၤလီၤ ပှၤသံးဖှိၣ်အဝဲသ့ၣ်ဖဲဖဲဒီးပှၤပာ်ဖှိၣ်အီၤဖဲန့ၣ် သနာ်က့ဖဲလၢအဝဲသ့ၣ်မၤဝဲဒၣ် ceasefire အဆၢကတီၢ်န့ၣ် လၢတၢ်အၢၣ်လီၤပူၤန့ၣ် အံၣ်စရ့လးန့ၣ် အဘၣ်ဟးထီၣ်ဝဲဒၣ်လၢ blue line ဒီး ခဲခဲန့ၣ် အံၣ်စရ့လးအသုးန့ၣ် အိၣ်ဝဲဒၣ်လၢ yellow line မ့ၢ်နီၤ. ခဲခဲအဖၢမုၢ်န့ၣ် အလၢအပူၤကွံာ်န့ၣ် အံၣ်စရ့လးထီၣ်ဝဲဒၣ်တုၤလၢ blue line ခီဖျိသးလၢ ceasefire တၢ်အၢၣ်လီၤအပူၤန့ၣ် အိၣ်ဝဲဒၣ်ဒီးအဝဲကဘၣ်ဂုၤသး အကဘၣ်ဂုၤသးမ့ၢ်ယါဒီး အဃိန့ၣ် အဂုၤသးအဖီခိၣ်န့ၣ် ပှၤဟ့ၣ်က့ၤဝဲဒၣ် hostage လၢတၢ်ဖီၣ်နၢၤလၢညါ သုမ့ၢ်သ့ၣ်နီၣ်ထီၣ်က့ၤမ့ၢ်နီၤ. ဒီးအဝဲအဃိန့ၣ် အံၣ်စရ့လးအိၣ်က့ၤဝဲဒၣ်လၢ yellow line အဝဲအိၣ်ဝဲဒၣ်ဖဲတၢ်ဘီဘီတရၢအံၤ ဒီးအိၣ်ဝဲတၢ်ဘီဘီတရၢဒီး ခဲခဲန့ၣ် Hamas တဲဝဲဒၣ်လၢ ယကပာ်လီၤတၢ်စုတၢ်ဝဲၤလီၤ. အဃိသတးန့ၣ်ဒီး အံၣ်စရ့လးန့ၣ် ကဘၣ်ဟးထီၣ်ဝဲဒၣ်လၢတၢ် yellow line တခါအံၤဒီး ကဘၣ်ဂုၤဒီးအသးဟးထီၣ် က့ၤအိၣ်လၢ red line ဖဲအံၤ ကွၢ် က့ၤအိၣ်ဖဲလဲၣ်တတီၤတီၤလၢကတဲလိာ်သး သနာ်က့ yellow line န့ၣ် အံၣ်စရ့လးအိၣ်တသ့လၢၤဘၣ် ဆဲတမံၤမ့ၢ်နီၤ. အဃိသတးန့ၣ် Netanyahu မ့ၢ်ဂ့ၤ ဒီးအဝဲ party လၢအကဲ opposition party မ့ၢ်ဂ့ၤ ပှၤဂဲၤထံရူၢ်ကီၢ်သဲးအ party လၢကွၢ်ဟုၣ်ကွၢ်စူၣ်ဝဲဒၣ် Netanyahu နာ်က့န့ၣ် တဟံးဂ့ၤဘၣ်ဘၣ် ဘၣ်မနုၤဃိလဲၣ် တၢ်လၢတၢ်ထုးကွံာ်ဝဲဒၣ်သုးန့ၣ် အခီပညီန့ၣ် မ့ၢ်တၢ်ဟ့ၣ်ဆူၣ်လီၤ. တၢ်လီၢ်လၢနထီၣ်န့ၢ်န့ၣ် နမ့ၢ်ဂုာ်နသးန့ၣ် အခီပညီဒ်သိးနဟ့ၣ်ဆူၣ်လီၤ. သနာ်က့န့ၣ် နမ့ၢ်က့ၤကွၢ်လၢ deal တၢ်တဲသကိး negotiate အဖီခိၣ်န့ၣ် ဒ်သိးပတဲန့ၣ်နီၤ ယဟ့ၣ်နၤတခါ နဘၣ်ဟ့ၣ်ယၤတခါနီၤ နဂုာ်တခါ ယဂုာ်တခါ ယဟ့ၣ်ဆူၣ်တခါ နဘၣ်ဟ့ၣ်ဆူၣ်တခါ ကဲန့ၣ်မ့ၢ်န့ၣ် သနာ်က့န့ၣ်နီၤ မ့မ့ၢ်လၢ under အံၣ်စရ့လးတၢ်ဆိကမိၣ်တၢ်ပာ်သးန့ၣ် အဝဲသ့ၣ်န့ၣ် တၢ်ကဲန့ၣ် တတူၢ်လိာ်နီတစဲးဘၣ်မ့ၢ်နီၤ အဃိန့ၣ် တသ့ဘၣ် အဃိန့ၣ် မ့ၢ်ကကဲထီၣ်သးသ့ယၤ ဘၣ်အိၣ်ခိးကွၢ်တၢ်ထံၣ်ဒီး သနာ်က့လၢတၢ်ကစီၣ်တခါအံၤဒုး ပတဲတ့ၢ်မးလၢ Gaza တၢ်ဂ့ၢ်ဒုးလီၤမၢ်လီၤမၢ်လီၤမၢ်က့ၤဖျိးဝဲဒၣ်ခဲက့ၤ အဖီခိၣ်န့ၣ်ဒီး အဝဲ အံၣ်စရ့လးန့ၣ် အမ့ၢ်ဘၣ်ထုးဝဲဒၣ်သုးလၢတၢ်ဘီဘီတခါန့ၣ် အ lose ဝဲဒၣ်လဲၣ် အ lose ဝဲဒၣ် ဘၣ်မနုၤလၢအံၣ်စရ့လးအတၢ်ပညိၣ်န့ၣ်လၢ မ့ၢ်သ့န့ၣ် ကဟံးဝဲဒၣ် Gaza ဒီဘ့ၣ်လီၤ. ဒီးကဟံးဝဲဒၣ်ဒီဘ့ၣ်လီၤဒီး ခဲခဲန့ၣ် ဟံးဝဲဒၣ်န့ၣ် အမျးယၤနဒိးမးတဘၣ်လၢၤဘၣ်နီၤ. လၢညါခါန့ၣ် ထီၣ်ဝဲဒၣ်တုၤလၢအ blue ဘၣ်ဆၣ်သနာ်က့ တၢ်အၢၣ်လီၤအဖီခိၣ်လၢအမဲရကၤကီၢ်ခိၣ် Donald Trump ကျဲၤဝဲဒၣ် အဖီခိၣ် ceasefire န့ၣ် အဝဲဟဲကွံာ်လၢအဘီ အဃိန့ၣ် မ့ၢ်ဘၣ်ဂုာ်တဂုာ်ဒ်န့ၣ် နလီၤဘှံးသံသးန့ၣ် လဲၤဒုးတၢ်လၢ Gaza တၢ်စးထီၣ်သးလၢ 2023 လွံၢ်ယဲၢ်ဃု ခဲခဲနုာ်လီၤနီၤ. အဃိသတးန့ၣ်ဒီး နဆိကမိၣ်အံၣ်စရ့လးကမၤတမၤဘၣ် ကဲမ့ၢ်တမၤဘၣ်န့ၣ် Donald Trump နာ်က့ခိၣ်လိာ်တၢ်ကဲလီၤ. Donald Trump နာ်က့အကဘၣ် ကဲန့ၣ် save ဝဲဒၣ်အသးသမူလီၤ, save ဝဲဒၣ်အလီၢ်လၤခံဆ့ၣ်နီၤလီၤ. အဝဲကဘၣ်မၤဝဲဒၣ်တၢ်တခါခါလၢ ထံဖိကီၢ်ဖိနာ်န့ၢ်အီၤ ကဲနတဲလၢနမၤဝံၤတၢ်ဒုးဒီး မၤပျးသ့ မၤလၢ တဲာ်တဲာ်ဖျုးဖျုးဒီးဝံၤညီပျးသး အဝဲန့ၣ်တၢ်မၤနၢၤန့ၣ်က့ၤကၠီ ပကဟ့ၣ်နၤဒီး Nobel Prize ပှၤကဟ့ၣ်နၤဒီး Nobel Prize ပျးဘၣ်န့ၣ် ပှၤကစဲးနၤဒီး ပှၤလီၢ်ကီၢ်ဒံးနၤ ကဲန့ၣ်မ့ၢ်မ့ၢ်နီၤ. အဃိဒီးခဲခဲန့ၣ် ကဲဒ်သိးပတဲန့ၣ် အတၢ်န့ၣ်လၢအဝဲ အ 24 hour လၢ အထွဲဒုး 24 နၣ်ရံၣ်လၢ Russia Ukraine တယာ်တဘၣ်လၢၤဘၣ်, အ Gaza နာ်က့ဒီး အတၢ်တယာ်တဘၣ်လၢၤဘၣ် မ့ၢ်ထၢတၢ်ဃုထၢဒီးကဘၣ်တၢ်ယဲၢ်ကဲ အဃိန့ၣ်န့ၣ် တၢ်လၢ အဝဲ နကဲခိၣ်ကဲနၢ်န့ၣ်နီၤ ဒ်သိးလၢ နလီၢ်နလၤ ဒ်သိးလၢ နဆ့ၣ်နီၤဘၣ်လၢနခံဆ့ၣ်နီၤခိၣ်ဒီး နလီၢ်နလၤန့ၣ် အဝဲပှၤကွၢ်ဝဲဒၣ်လၢထံရူၢ်ကီၢ်သဲးတၢ်ဟူးတၢ်ဂဲၤန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤ. အဃိန့ၣ် ဘၣ်မနုၤလဲၣ် ပမ့ၢ်တဲန့ၣ် ပှၤကွၢ်ဝဲဒၣ်လၢတၢ်ဖံးတၢ်မၤအဆၢထီၣ်လီၤမ့ၢ်နီၤ, နကတဲလဲၤလူၤ နတဲ နမၤသနာ်က့န့ၣ် အဆၢမ့ၢ်တထီၣ်ဘၣ်န့ၣ် အကဲဝဲဒၣ်န fail မ့ၢ်နီၤ, န fail ဘၣ်ဒီးထံဖိကီၢ်ဖိန့ၣ် ကတၢ်နာ်န့ၢ်နၤစှၤလီၤ. အဃိဒီးခဲခဲန့ၣ် အဝဲခီခိၣ် Donald Trump တဲဝဲဒၣ်ဒ်န့ၣ်မ့ၢ်နီၤ, အိၣ်ခိးကွၢ်ကဒီးဝဲဒၣ်လၢမ့ၢ်အံၣ်စရ့လးန့ၣ် တူၢ်လိာ်ဧါ တတူၢ်လိာ်ဧါ ကထုးတၢ်ဝဲဒၣ်အသုးအထုးဘၣ်န့ၣ်လီၤ. ဘၣ်မနုၤဃိလဲၣ်နီၤ, အံၣ်စရ့လးတဲဝဲဒၣ်ကဲအံၤနီၤ အဝဲ အမဲရကၤလီၢ်ကီၢ် peace မ့ၢ် ပမ့ၢ်တဲန့ၣ် အမဲရကၤလီၢ်ကီၢ် peace ဒီးကျဲၤန့ၢ်ဝဲဒၣ်လၢ Hamas ဒီးအံၣ်စရ့လး, ဒီး Hamas နာ်က့န့ၣ်နီၤ အလီၢ်ကီၢ် peace က့ၤ, သနာ်က့န့ၣ်နီၤ အလီၢ်ကီၢ် peace ခီဒုန့ၣ် တဲဝဲဒၣ်လၢ ပမ့ၢ်ဘၣ်ပာ်လီၤတၢ်စုဒၣ်ဝဲပကပာ်လီၤ, သနာ်က့န့ၣ် တမ့ၢ်ဒီးပာ်လီၤဒီးယူယူဘၣ် အဝဲဃ့ဒီးဝဲတခါက့ၤနီၤ, ဃ့ဒီးဝဲဒၣ်လၢအံၣ်စရ့လးနာ်က့န့ၣ် ကဘၣ်ထုးဝဲဒၣ်အဃိန့ၣ် အဝဲ Donald Trump နာ်က့န့ၣ် တဲအဘၣ်လံ. အဃိသတးဒီး မ့မ့ၢ်ဒ်န့ၣ်သၢပျၢၤ တုၤလၢ Hamas မ့ၢ်ပာ်လီၤတၢ်စုတၢ်ဝဲၤဘျီဒီး အကဲတၢ်မၤနၢၤဖးဒိၣ်တခါလံ. ဆိကမိၣ်သးကဲန့ၣ် မၤလၢမၤက့ၤလၢဃ့ကဒီးဝဲဒၣ်လၢအံၣ်စရ့လးဘၣ်ထုးအသုးလၢ yellow line, အဃိန့ၣ် လဲၤတဲဒီးအံၣ်စရ့လးန့ၣ် ကဘၣ်ထုးအသုးလၢ yellow line အဃိန့ၣ် အဝဲ Hamas ကပာ်လီၤတၢ်စုတၢ်ဝဲၤတဘၣ်န့ၣ် တၢ်ကမုာ်ခုၣ်ထီၣ်န့ၣ်လီၤ. အဃိန့ၣ်န့ၣ် Donald Trump ဒုးဝဲဒၣ်သးလီၢ်ကီဝဲဒၣ် peace နီၤ, လီၢ်ကီဝဲဒၣ်တၢ်မုာ်တၢ်ခုၣ်ကအိၣ်ထီၣ်ဝဲဒၣ် ဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် လီၢ်ကီဝဲဒၣ် map နီၤ, လီၢ်ကီ map နီၤ peace ဒုးကဟဲအိၣ်ထီၣ်ဒၣ်လၢမုၢ်တနံၤ သနာ်က့ not now မ့ၢ်နီၤ တမ့ၢ်ခဲခဲအံၤဒံးဘၣ်. ခဲခဲအံၤန့ၣ် လၢကလီၢ်ကီဝဲဒၣ်လၢ map မး draw ပာ်ဃာ်ဝဲဒၣ် map ဟီၣ်ခိၣ်ဂီၤန့ၣ် ကနါလံမ့ၢ်ဧါ, ကဟံးဝဲဒၣ် Gaza ပှဲၤမျးယၤ ပှဲၤမျးယၤ ကမၤမ့ၢ်ဒၣ်မၤဝဲဒၣ်အဖၢမုၢ်ဒ်သိးပတဲန့ၣ်မ့ၢ်နီၤ, မၤမၤမၤပှၤမၢဒီးနဂုာ်ခံဂၤန့ၣ်ဒုးအဃိန့ၣ် န map တဖၣ်န့ၣ်တကဲထီၣ်လၢၤဘၣ်. အဃိသတးန့ၣ် အမဲရကၤလီၢ်ကီ peace, အမဲရကၤလီၢ်ကီမၤဝံၤတၢ်မၤ သနာ်က့န့ၣ် အံၣ်စရ့လးန့ၣ် လီၢ်ကီဝဲဒၣ် map, တၢ်လၢ map ဒုးနမ့ၢ်လီၢ်ကီဒုး ဘၣ်မ့ၢ်လၢအလဲၢ်ထီၣ်လီၤနီၤ အအ့ၣ်လီၤဒုးပှၤတမၤနီတဂၤဘၣ်. အဃိန့ၣ် ဒုးတၢ်တမီၢ်ဒုးမၤအ့ၣ်လီၤဝဲဒုး တမ့ၢ်တၢ်လၢအညီဘၣ်. အဝဲအံၤလၢ Gaza အတၢ်ဂ့ၢ်ပတဲန့ၢ်လိာ်သးဘၣ်ဖးယံာ်လံ, ဒီးပကွၢ်စၢ်ဝဲဒီးမ့ၢ်ကမၤဝဲဒၣ်ကဲလဲၣ်. ဒီးပတဲန့ၣ် Hamas နာ်က့န့ၣ်နီၤ အဝဲဂဲၤလိာ်ကွဲစ့ၢ်ကီးဝဲဒၣ် လၢ အခိၣ်အနၢ်ခဲခဲတဂၤန့ၣ် တဲဝဲဒၣ်လၢ လီၢ်ကီဝဲဒၣ်တၢ်မုာ်တၢ်ခုၣ်အိၣ်ထီၣ်လံ တဒုးလၢၤဘၣ်. အဃိန့ၣ် ပမ့ၢ်ဘၣ်ပာ်တၢ်စုတၢ်ဝဲၤပကပာ်လီၤ. သနာ်က့န့ၣ် အံၣ်စရ့လးဘၣ်ထုးသုး, ဒီးအဝဲ တအဲၣ်ဒိးဝဲဒၣ်လၢတၢ်ဒုးတၢ်ယၤကအိၣ်ထီၣ်လၢၤဘၣ်. ဘၣ်ဆၣ်သနာ်က့ဖဲ လါ August 1 သီမဟါတနံၤန့ၣ် အဝဲ အံၣ်စရ့လးခးဝဲဒၣ်တၢ်လၢ Gaza အပူၤနီၤ, ခးတၢ်လၢ Gaza အပူၤ တၢ်လီၢ်လၢပပာ်ဝဲဒၣ်လၢ safe zone, တၢ်လၢ safe တၢ် ဒ်သိးလၢပတဲတၢ်ဆါဟံၣ်ဆါဖီလၢအဒိၣ်အထီသ့ၣ်တဖၣ်န့ၣ်ဒီး အါတက့ၢ် အံၣ်စရ့လးခးဝဲဒၣ် bomb ဝဲဒၣ်ဒီးဟးဂီၤဖးရၤညါ, ဒီးတၢ်ဆါဟံၣ်တနီၤနီၤန့ၣ် ပှၤဒုးဝဲဒၣ်အခိၣ်ဒ်သိးလၢ Taliban လီၤဒီး အကဲဒ်သိးလၢဂ့ၢ်ဂီၤအူ တကၠိၢ်တလီၢ်တၢ်ဆါဟံၣ်ကဲန့ၣ်လီၤမ့ၢ်နီၤ, ဘျီဒုဒီးအိၣ်ဖှိၣ်ဝဲဒၣ်ဒီးပှၤကမျၢၢ်ဖိ သုကွၢ်ဝဲဒၣ်အပိၢ်စၢ်ကဲအံၤမ့ၢ်နီၤ, ပှၤဒုးန့ၢ်ဝဲခိၣ်လၢ Taliban အိၣ်က့ဘျီဒီး ပှၤမၤဝဲဒၣ်ဒဲဖိဒ်သိးလၢ မ့ၢ် clinic ဧါ မ့ၢ်တၢ်ဆါဟံၣ်ဖိကဲကဲန့ၣ်မ့ၢ်နီၤ, သနာ်က့ဒီးအံၣ်စရ့လးမဟါကတနံၤလၢ August 1 သီန့ၣ် တဲဝဲဒၣ်အံၣ်စရ့လး bomb ကဒီးဝဲဒၣ် တၢ်န့ၣ်လီၤဘၣ်ဒီးဝဲဒၣ် တီတီလၢ safe zone မ့ၢ်နီၤ မ့ၢ်တဲကမျၢၢ်ဖိလၢတၢ်ပာ် ပာ်န့ၢ်အလီၢ်လၢအကဲတလးဘးကျါသ့ၣ်တဖၣ်မ့ၢ်နီၤ, ဒီးအဝဲအံၤလၢနကထံၣ်ဘၣ်ဝဲဒၣ်တၢ်ပိၢ်ထီၣ် တၢ်ဟးဂူာ်ဟးဂီၤပိၢ်ထီၣ်သ့ၣ်တဖၣ်န့ၣ် အကဲဝဲဒၣ်လၢတၢ်ဆါဟံၣ်အပီးလီၤ နကထံၣ်ဝဲဒၣ်ထံမုၢ်ထံဘူ မ့ၢ်မတၤလၢ ဂီၤအက့ဟး ပံးအက့ဟး ကွၢ်လၢပှၤသူဝဲဒၣ်လၢ ပှၤလိၣ်ဝဲဒၣ်တၢ်ဆါဟံၣ်အပီးလီၤသ့ၣ်တဖၣ်န့ၣ်မ့ၢ်နီၤ တၢ်ဟးဂူာ်ဟးဂီၤဝဲဒၣ်န့ၣ်လီၤ. ဒီးလီၤတံၢ်လံ နဆိကမိၣ်အံၣ်စရ့လးကတဲလီၤ အံၣ်စရ့လးတဲဝဲဒၣ်လၢအဝဲအံၤဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် ခီဖျိသးလၢ Hamas သ့ၣ်တဖၣ်န့ၣ် အဝဲလဲၤအိၣ် ညီနုၢ်န့ၣ် အဝဲသ့ၣ်သူဝဲဒၣ်တၢ်လီၢ်လၢကမျၢၢ်ထံဖိကီၢ်ဖိအလီၢ်အဃိသတးန့ၣ် လဲၤကးသးဖဲအဃိန့ၣ် သးဘၣ်ခးဝဲဒၣ်န့ၣ်လီၤ. ဒီးတဲဝဲဒၣ်ကဲအံၤ တချုးလၢအကခးဝဲဒၣ်တၢ်လီၢ် safe zone တခါအံၤဘၣ်န့ၣ် ဟ့ၣ်ဝဲဒၣ် နကထံၣ်ဝဲဒၣ်တၢ်ဘူးတၢ်ခွဲးကျါကဲ တၢ်ဆါဟံၣ်အပီးလီၤ မ့ၢ်နသ့ၣ်ညါဘၣ်မ့ၢ်နီၤ တၢ်သ့ၣ်တဖၣ်အံၤမ့ၢ်နီၤ လိၣ်ဝဲဒၣ်လၢတၢ်ဆါဟံၣ်အဂီၢ်သနာ်က့ဒီး အံၣ်စရ့လးဟ့ၣ်ဝဲဒၣ်ဆၢကတီၢ်ထဲ 15 မံးနံးလၢအဝဲသ့ၣ်န့ၣ်ကဘၣ်ဟးထီၣ်ဝဲမ့ၢ်နီၤ တဘၣ်အိၣ်ဘၣ် အဝဲသ့ၣ်ကလဲၤခးတၢ် ဒီး 15 မံးနံးအံၤဒီး ပှၤတနီၤနီၤစံၣ်ပူၤကဒီး တနီၤနီၤဒီးစံၣ်ပူၤနာ်က့ ဒ်သိးလၢ နကစံၣ်ကၠီၤတၢ်ဒီး နစံၣ်ကၠီၤချုးဘၣ် နစံၣ်ကၠီၤ ကန့ၢ်ပှဲၤဘိၣ်လၢတဂၤတဂၤ နမ့ၢ်ဝံၤကန့ၢ်လၢတဂၤဘိၣ်အဘိၣ်လီၤနီၤ သနာ်က့ဒီးလၢအတချုးဘၣ်တရၢသ့ၣ်တဖၣ်န့ၣ် အံၣ်စရ့လးယါလီၤဝဲဒၣ်ဒီးကဲထီၣ်ဝဲဒၣ်အသးကဲအံၤန့ၣ်လီၤ. အဝဲဃီဒီးသ့ၣ်ညါဘၣ်မ့ၢ်နီၤ လၢတၢ်ကစီၣ်ဒီးတဲဝဲဒၣ်ကဲန့ၣ် သုကဆိကမိၣ်ယဲလၢတကျၢၤဘၣ် လၢအဝဲ အဘူးကတၢၢ်ဒီးတနံၤလၢအံၣ်စရ့လးခးဝဲဒၣ်ဖဲမဟါကအုန့ၣ် ဒီးတဲဝဲဒၣ်သံကဒီးဝဲဒၣ်ဃိးဂၤ ဘၣ်ဒိဘၣ်ထံးဝဲဒၣ်အဂၤ 110 စ့ၢ်ကီးန့ၣ်လီၤ. အဝဲန့ၣ် ဘၣ်ဃးဝဲဒၣ်လၢ Hamas အတၢ်ဂ့ၢ်တၢ်ကျိၤသမူသကိးသ့ၣ် ဒီး ဖဲလၢ ကီၢ်ခိၣ် Donald Trump တဲဝဲဒၣ်ဒ်အံၤအဖီခိၣ်န့ၣ် ပဘၣ်ကနၣ်ထွဲဝဲဒၣ်အခံတထံၣ်ဒံး Netanyahu မ့ၢ်တမၤဝဲဒၣ်တၢ်စုလီၤဃုာ်စံးတၢ်န့ၣ်နီၤ မ့ၢ်လၢကီၢ်ခိၣ် Donald Trump တဲဝဲဒၣ်ကဲခဲခဲန့ၣ် Hamas တဲလံနီၤ အကပာ်လီၤစုတၢ်ဝဲန့ၣ် နကဘၣ်ထုးနသုလၢ yellow line နီၤ နကထုးအတထုးအန့ၣ် ပဘၣ်အိၣ်ခိးကနၣ်ဒီးတထံၣ်ဒီးလၢ Netanyahu ဒီး Donald Trump ကတဲလီၤသးဒ်လဲၣ်. သနာ်က့ပှၤလၢအကျဲၤတၢ်တရၢန့ၣ်ဟီဒ်န့ၣ် အကျဲၤလီၤ ဒ်သိးလၢ ကမ့ၢ်တၢ်တဲသကိးဒၣ်ယၢ်ပာ်ယၢ်ပာ်မ့ၢ်နီၤ ဒ်သိးလၢပတဲဝဲဒၣ် Turkey မ့ၢ်ဂ့ၤ Qatar မ့ၢ်ဂ့ၤ ဒီးအဝဲ Egypt မ့ၢ်ဂ့ၤန့ၣ် အဝဲသ့ၣ်န့ၣ်ကျဲၤဝဲဒၣ်သပှၢ်ကတၢၢ်လၢ ခီပညီတၢ်ဒုးန့ၣ် ကဝံၤဝဲဒၣ်တဲာ်တဲာ်ဖျုးဖျုးလၢ Gaza အပူၤမ့ၢ်နီၤ. ဘၣ်မနုၤလဲၣ်ဒ်သိးပတဲန့ၣ် အဝဲသ့ၣ် ceasefire န့ၣ် phase 1, 2, 3, 4 မးန့ၣ် လဲၤတတုၤဒံးဘၣ်. အဃိန့ၣ် ခဲကဲမ့ၢ်တုၤဝဲဒၣ်လၢပတီၢ်ထဲထဲန့ၣ်နီၤ ကျဲၤဝဲဒၣ်မ့ၢ်န့ၢ်န့ၣ် ဒ်သိးပတဲန့ၣ် Hamas တဲဝဲဒၣ်လၢကဟ့ၣ်လီၤဝဲတၢ်စုတၢ်ကဝဲၤ က surrender မ့ၢ်နီၤ ကပာ်လီၤတၢ်စုတၢ်ကဝဲၤန့ၣ် မ့ၢ်တၢ်လၢပှၤပာ်လီၤတၢ်စုတၢ်ကဝဲၤဟီဒ်န့ၣ် အဝဲ တၢ်လၢအဒိနီၤ နမ့ၢ်အိၣ်ဝဲဒၣ်ခံဖုဟီဒ်န့ၣ် နပာ်လီၤတၢ်စုတၢ်ကဝဲၤဒီး ပှၤဝဲတဖုန့ၣ် ဟံးနတၢ်စုတၢ်ကဝဲၤလီၤ. အဝဲအတၢ်ခဲအံၤဒီးတမ့ၢ်ခံဖုဘၣ် ဒ်သိးပတဲ အဒုးလိာ်သးဒီးအဒုးလိာ်သးလၢ Hamas ဒီးအံၣ်စရ့လးတၢ်ကယဲၢ် ဘၣ်ဆၣ်သနာ်က့န့ၣ် Hamas န့ၣ် အဃ့ဝဲဒၣ်လၢ ခီပညီ အဝဲပာ်လီၤတၢ်စုတၢ်ကဝဲၤနာ်က့န့ၣ် Hamas န့ၣ် အခီဖျိသးလၢအဝဲသ့ၣ်န့ၣ် ဖီၣ်တၢ်စုတၢ်ကဝဲၤမ့ၢ်ဧါ, အဝဲသ့ၣ်တဘၣ်မၤဘၣ်ထွဲဘၣ်ဃးဒီးတၢ်စုတၢ်ကဝဲၤလၢၤဘၣ်. အတၢ်စုတၢ်ကဝဲၤစးထီၣ်သးလၢအဒိၣ်တုၤလၢအဆံးန့ၣ် အဃၢတုၤလၢအဖှံန့ၣ် အတဟ့ၣ်လီၤဝဲဒၣ်အံၣ်စရ့လးစ့ၢ်ကီးဘၣ်. အကဟ့ၣ်လီၤဝဲဒၣ်လၢ PA, ကဟ့ၣ်လီၤလၢ PA န့ၣ် ဒ်သိးပတဲန့ၣ် တၢ် Hamas ခီဒီး Palestine စရီအဝဲ အနာ်အီၣ်ဝဲဒၣ်လၢ အပဒိၣ်လၢမ့ၢ်ဝဲဒၣ် Palestine Authority န့ၣ်လီၤ. အိၣ်ဝဲဒၣ်လၢ West Bank နီၤ. ဘၣ်မနုၤဃိလဲၣ် တုၤလၢအဝဲ Hamas မ့ၢ်ပာ်လီၤတၢ်စုတၢ်ကဝဲၤလံန့ၣ် ဒီးအံၣ်စရ့လးမ့ၢ်ထုးဝဲဒၣ်အသုးလံန့ၣ် Gaza န့ၣ် မတၤကပၢလဲၣ်. ဒ်သိးပတဲန့ၣ်လၢအဝဲ Board of Peace အတၢ်ရဲၣ်တၢ်ကျဲၤအပူၤန့ၣ် လီၤလီၤဆဲးဆဲးန့ၣ် အတမ့ၢ်အံၣ်စရ့လးကပၢဘၣ်, အတမ့ၢ်ဝဲဒၣ်အမဲရကၤကပၢဘၣ်, အတမ့ၢ်စ့ၢ်ကီးဝဲဒၣ် Hamas ကပၢဘၣ်, ကဘၣ်မ့ၢ်ဝဲဒၣ် ပှၤထံဂုၤကီၢ်ဂၤနီၤ, ပှၤထံဂုၤကီၢ်ဂၤဟဲကွၢ်ထွဲဝဲတကၠိၢ်တလီၢ်, ဒီးကပၣ်ဃုာ်ဂီၢ်ဃုာ်ဝဲဒၣ်ဒီး Palestine နီၤ. ခီပညီတၢ်နာ်န့ၢ်ဝဲဒၣ် မ့ၢ်ဘူၣ်ဝဲဒၣ်လၢ Hamas န့ၣ် ခီပညီန့ၣ် အဝဲတမၤဘၣ်ထွဲဘၣ်ဃးသးဒီး Gaza အတၢ်ပၢတၢ်ပြးနီတမံၤလၢၤဘၣ်ဟီဒ်န့ၣ် ယံာ်ထီၣ်ထီၣ်န့ၣ် အကမၢဝဲဒၣ် Palestine ဟဲပၢလီၤဝဲဒၣ်အသး Palestine ဒီး Palestine ကဘၣ်ဟဲပၢအီၤသ့ၣ်န့ၣ် လဲၤမၢအမဲရကၤပၢတကဲထီၣ်ဘၣ်နီၤ. မ့မ့ၢ်အံၣ်စရ့လးပၢန့ၣ်တကဲထီၣ်စ့ၢ်ကီး နကွၢ်အိၣ်ဝဲဒၣ် West Bank တဘ့ၣ်န့ၣ်အပူၤန့ၣ် ဒီးပတဲန့ၣ် Zone ABC န့ၣ် အိၣ်ဝဲဒၣ်ဒီး Jew ဖိ အိၣ်ဝဲဒၣ်ဒီး Palestine ဖိန့ၣ် ကၠိကၠိအ့ၣ်လိာ်သး ကၠိထိလိာ်သး ကၠိမၤသံလိာ်သး ကဲထီၣ်သးကျၢၤလီၤ. အဝဲအံၤတခါလၢတၢ်ရဲၣ်တၢ်ကျဲၤအိၣ်ပာ်ဝဲဒၣ်ဒ်န့ၣ်အသိးဒီး မ့ၢ်ဆူမဲာ်ညါပတီၢ်ကလဲၤကဲလီၤဒီး ပဘၣ်အိၣ်ခိးကနၣ်ထွဲဒီးအခံဒီး အလီၤဆီမ့ၢ်အိၣ်ဒီးန့ၣ် ပကဟဲတဲလိာ်သး သနာ်က့ဒီးခီဖျိသးလၢယဃုထၢတၢ်ဂ့ၢ်ခိၣ်တီတခါအံၤလၢပဟဲဟ့ၣ်နီၤခီသးန့ၣ် ခီဖျိသးလၢပတနၢ်ဟူဘၣ် Gaza တၢ်ဂ့ၢ်ဘၣ်ဖးယံာ်လံ ဘှ့ၣ်ပံဒီးအိၣ်ဟဲဖျိးထီၣ်ဒီးဒၣ်လၢ Hamas ကပာ်တၢ်စုတၢ်ကဝဲၤအဂ့ၢ်အကျိၤအိၣ်ဝဲဒၣ်ကဲအဃိန့ၣ်ဒီး ပဟဲ share နီၤသးန့ၣ်လီၤ. သမူသကိးသ့ၣ် ပကထံၣ်လိာ်သးလၢတၢ်ကစီၣ်လၢ ခဲကအုတဘိ ပကတဲနီၤသးဘၣ်ဃးလၢ Ukraine ဒီးအဝဲ Russia အတၢ်ဒုးဒီး မ့ၢ်တၢ်သးအုးတခါလၢ Ukraine အဂီၢ် တဲဝဲဒၣ်လၢခီပညီခဲန့ၣ် Donald Trump န့ၣ် ဆီတလဲကဒီးဝဲဒၣ် အတၢ်ဆိကမိၣ် ဒီးတဲဝဲဒၣ်တဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ Ukraine ကတ့ဝဲဒၣ် ဖဲထံအချ့လၢၤဘၣ်နီၤ. တၢ်သ့ၣ်တဖၣ်န့ၣ်ဒီး ပကတဲလိာ်သးလၢတၢ်ကစီၣ်ခဲကအုတဘိ မ့တမံၤတဘၣ်ဒ်န့ၣ် ပဟဲကနၣ်သကိးမ့ၢ်နီၤ. တၢ်ဘျုးလီၤ.